ဖုဝဲကံတဲဒၣ်ဒီး ဖုဝဲကံတဲဒၣ်ဒီး အတၢ်အဲၣ်တီ, ဖုယီၤနတဲဒၣ်နတၢ်အဲၣ်တီ, နတၢ်အဲၣ်တီပှဲၤလဲၣ်န့ၣ်. ဘၣ်ဒိတၢ်အုးလီၤဖုယီၤ, တၢ်အုးလီၤဖုယီၤန့ၣ် နသ့ၣ်ညါတၢ်အုးလီၤယၤန့ၣ်, နခိၣ်သးခံသ့ၣ်ဖး, တဂၤလဲၣ်, ကီၢ်ခိၣ်, ကီၢ်ခိၣ်ကျၢၢ် ကီၢ်ခိၣ်ကျၢၢ်ယၤလီၤ, ပှၤတနၤန့ၣ် နတၢ်ဂဲၤတခါ ဘၣ်က့ၤသုးဒၣ်လၢ, ဖုယီၤတဲဒၣ်ဒီးအပြံသး, ကွၢ်လၢအကပၤဂီၢ်မုၢ်ကဲးဝဲ, မ့ၢ်ဘၣ်, တၢ်ကံးနၤထါနၤ, လၢနကဘၣ်လီၤ ကွၢ်နၤ, ကမ့ၢ်ခးလီၤန့ၣ် ကွၢ် တၢ်အဃိန့ၣ် တၢ်တဘိန့ၣ် လိၣ်လဲၤကိၢ်လီၤ, အိၣ်ဝဲ, လၢနမၤဒီးတၢ်တခါဒီး ဘၣ်ယၤမုာ်ဘၣ်, အိၣ်တဘိလီၤဒီး, ဒီးအိၣ်တဘိဒီး, နတၢ်အဲၣ်တီအသးအါမးဘၣ်, အိၣ်တဘိနကမၤပှဲၤဂၤလီၤ, ဆူဝဲဒၣ်န့ၣ်, ဆူဝဲဒၣ်န့ၣ် န့ၣ်ပှၤအဲၣ်အီၤန့ၣ်, ဆူဝဲဒၣ်န့ၣ် နီၢ်ကတၢၢ်အဲၣ်ယၤန့ၣ် ထံၣ်ဧါ, ပှၤခံ တဘၣ်, တနၢ်ဟူလၢတသ့အိၣ်လီၤ, အတဲဒၣ်တၢ် နကီၢ်ရၤမုၣ်န့ၣ်, အတဲဒၣ်တတဲမုၣ်န့ၣ်မး တထံၣ်လၢလဲဝဲန့ၣ် တၢ်န့ၣ်လီၤ, လ့လ့လ့, ဟဲဟဲ, လ့လ့လ့, ဟဲဟဲ, အိၣ် ယၤန့ၣ် ပလိၣ်, အဘျဲ, အီၣ်မ့ၤကၠီ, နကအီၣ်ဖံးအီၣ် ဟါ, အဝဲကိးလၢ TV ကီၢ်ဖဲ TV TV ကီၢ်ဖဲ TV ကီၢ်ဖဲတအိၣ်ယၤ, ကီၢ်ဖဲတအိၣ်ယၤ, အိၣ်ဝဲ, နဟးကိးဒီးမတၤလဲၣ်ကိးတဘၣ်ဘၣ်, ALTS ကီၢ်ဖဲ, ALTS ယီၢ်ကၢ်န့ၣ်မး, ကီၢ်ဖဲသ့ၣ်အမံၤအိၣ်မ့ၢ်မ့ၢ်ဒီးနီၤ, DKBA ကီၢ်ဖဲ, DKBA ကီၢ်ဖဲ, အိၣ်ဝဲဒီးဝဲဒၣ်ကိးမတၤလဲၣ်, ဖံးအီၣ်လံ, မ့ၢ်, ဝဲအီၣ်တအီၣ်တအီၣ်ယက့ၤဂၤခဲလၢာ်လီၤ ယၤ, ဝဲဒီး, ယဒ့ဆါနလိၣ်, ဘၣ်ဆဲးန့ၣ်လီၤယၤ ဘၣ်ဆဲးန့ၣ်လီၤ ယၤဘၣ်အီၣ်တဘူၣ်ဘၣ်, ယၤဘၣ်ကီၢ်ဖဲန့ၣ်, ယၤဘၣ်ကီၢ်ဖဲန့ၣ် အီၣ်ဝံၣ်ဧၢ, ပာ်လီၤဘၣ်န့ၣ် နကလဲၤဖဲလဲၣ်, ကလဲၤအီၣ်မ့ၤ, လၢအီၣ်မ့ၤဘၣ် နတဲတကိးတၢ်ဒီး, အီၣ်မ့ၤဘၣ်သ့ဧါ နအီၣ်တၢ်လၢပူမဟါ, အီၣ်မတၤလီၤ, တၢ်ဆံၣ်ကါန့ၣ်တလိၣ်လၢယကွၢ်လၢတဲတဂၤလီၤ, တၢ်ညါဆံၣ်တလိၣ် ယဘျၢၣ်တချုး နဘျၢၣ်တဂၤလီၤ, ခံလိၣ်ညါ ပှၤဘျၢၣ်လီၤလၢခံတဝီန့ၣ်, တၢ်မ့ၢ်ပန့ၢ်ဂၤစဲးဂၤစဲးနၤတဂၤလီၤ နအီၣ်အါကတၢၢ်န့ၣ်, တၢ်န့ၣ် အိၣ်ပျၢ်, အိၣ်ပျၢ်နမ့ၢ်တလဲၤကိး, အဘဲ, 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 အိၣ်, အဖးကိး, အဘဲ, အဘဲ, အိၣ်ဝဲနၤ, သရၣ်မုၣ်ဧၢ လီၤမဲာ်ဆှး ထီၣ်ကျဲကိးဒီး, အအီ အအီ, အိၣ်နဝဲဒၣ်နၤန့ၣ် နဂဲၤလီၤခါတဘၣ်ဘၣ်, သၢဘျၢကိး, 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 အိၣ်ဘၣ်, အိၣ်ဘၣ်, ကဖျါထီၣ်တၢ်နတကူကီၢ်က့ၤန့ၣ်, ဖျါခံဘိပၢ်ယၢ် ဝဲဒၣ်, ဝံၤတဘၣ်, တဲဒၣ်နီၣ်ထံၣ်တဘၣ်ဒီး, တဲနီၣ်ထံၣ်တဘၣ်, တဲဘၣ်ဝဲလီၤလါလၢ, နၢ်ကုသးဒီလံယၤ, အီၣ်မ့ၤဒံးယါဒီး, တဲတကိးဒၣ်, ဝဲ, နီၢ်နီၢ်ကဘၣ်တဲတကိးဒၣ်အပြံသးလၢကီၢ်ချၢလၢန့ၣ်လၢအံၤ တတဲဒၣ်အပြံသးအိၣ်ဖဲယိၤကီၢ်ပူၤမ့ၢ်တဝီအံၤလီၤ, အတၢ်ဆူ ဝဲမ့ၢ်တဝီ, နမ့ၢ်ဝဲဘိ, လၢနမဲာ်န့ၣ်, လၢယမဲာ်န့ၣ်အိၣ်တဘိလီၤ, အိၣ်ဝဲနဝဲဒၣ်နဟးကၢ်ဒီး မဲာ်တဝီဒီး, မဲာ်တဝီ, မဲာ်အိၣ်တဘိ, တလဲၤနီတဘျီ, လဲၤဘၣ်ဒုးနီတဘျီက့ဘၣ်ယဲ, ယတကိးတလၢၤဘၣ်ဒီး ပှၤငါအီၤကါလဲၤနီၣ်ကါလဲၤလဲၤလဲၤတုၤဝဲလၢမဲာ်တဝံဝဲတဝီတနၤ ယလဲၤဘၣ်နီတဘျီ, ဃိလဲၤလဲၤကီၢ်ဆၢန့ၣ်, တဲတထံၣ်နၤဝဲန့ၣ်ဒုး, တဲတထံၣ်, နဖိဒိၣ်ကဟဲက့ၤနမ့ၢ်အတဲမးဘၣ်ယၤ အဲၣ်ဒိးဧၢ, ဖဲလဲၣ်ကဲ နတခွါန့ၣ်ဟဲက့ၤလီၤ. တဲတဘူၣ်ဘၣ်ဒီး တဲတဘူၣ်ဘၣ် သုးခိၣ်သုးနၢ်ယါန့ၣ် ပှၤစဲးဖိတဂၤဒီးလံ မၤမၤယၤလီၤ. မၤဘၣ်. အံၤဝဲဒဲလီၤကိးသးဂ့ၤတဖုလီၤ. လံၤလီၤမးလံၤလီၤ လံၤလီၤမးလံၤလီၤယလီၤ. အိၣ်ဝဲ ပစိၤအံၤ အအိၣ်လၢအံၤခီ အဆူၣ်ထီၣ်န့ၣ် အိၣ်လၢအံၤခီ, အိၣ်ဝဲနီၤ ပတဂၤနီၤန့ၣ် မၤဒီးဒ်ဒီးထံၣ်တဂ့ၤတၢ်လၢ အိၣ်ဝဲနီၤ, လီၤနံၤလၢဖံ တၢ်ဝံၤမ့ၢ်လံလီၤ, ဖံတဂၤန့ၣ် နံၤကွၢ်တၢ်ယီၤဒ်လီၤ. အိၣ်ဝဲ လီၤနံၤတပှၢ်တဲဒၣ်ဒီးသုတၢ် လၢဖံလၢတိၤအိၣ်တဂၤ တၢ်လၢအိၣ်တဂၤလၢရၣ်မုၢ်ကလိ တသ့ၣ်ညါတဖီဒီးဖီဝဲဘၣ်, တဖီ, တဖီ, ဘၣ်တီဒီးဘၣ်, ဟဲဝဲလံခွါယိၣ်, ဟဲဝဲလံခွါယိၣ်, ဝဲလၢဂ့ၤနီၤ, နၤလၢဂ့ၤနီၤ. နနီၢ်န့ၣ်, ဒီးနကွၢ်ယၤမ့ၢ်မးဒီး, နတဟဲလီၤလါမးဒီး မ့ၢ်ဧါ, သ့ၣ်ညါယဲတကျၢၤဒီး, နဖိခွါလီၤ, ကျၢၤဝဲလၢ ကျၢၤဝဲလၢ အဝဲန့ၣ်ကျၢၤလီၤ, မ့ၢ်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 , ကျၢၤဝဲ ကျၢၤဝဲ မ့ၢ်, အမ့ၢ်အိၣ်ဒီး ခရၣ်စိအမိၢ်အံၤ, နထံၣ်နီတဘျီဘၣ် နကွၢ်မး နထံၣ်တဘျီလံ, အမ့ၢ်ခရၣ်စိမိၢ်, ခရၣ်စိမိၢ်အံၤ ကၢ်တဲခါလၢ်, မ့ၢ်ဧါ, ဝဲမိၢ်, ဝဲမိၢ် နမံလံဧါ, ဖဲလဲၣ် ယဲယအိၣ်လၢကိရံယါ, အိၣ်လၢကိရံယါ, ယဲယအိၣ်လၢကိရံယါလီၤခါအံၤ, အိၣ်ဝဲ တၢ်န့ၣ်ကမၤ လဲၤနံၤအသးလၢမဟါလီၤ လၢဘီကီးဝ့ၢ်န့ၣ်မး လဲၤနံၤအသးယၤ, ဝဲ မ့ၢ်ထံ, အမ့ၢ်ဝဲ, အိၣ်ဝဲဒၣ်ဝဲဒၣ်န့ၣ်, ကၠူလဲၣ်စိန့ၣ် ယပုၢ်မး, မ့ၢ်မ့ၢ် ကၠူလဲၣ်စိ, မ့ၢ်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 , မ့ၢ်မ့ၢ်မ့ၢ်, မ့ၢ်မ့ၢ် နအိၣ်တပူၤဃီဒီးမတၤတဂၤလီၤ, ယအိၣ်တပူၤဃီဒီးနီၢ်ဆိဆိလီၤယဲ, လဲၤအိၣ်တပူၤဃီဆံးယံာ်လဲၣ်, နလဲၤအိၣ်ယံာ်လဲၣ်, လၢမဟါ, ပှၤတနၤန့ၣ်, လၢပှဲၤနၣ်ရံၣ်လီၤ, လၢသၢနၣ်ရံၣ်တခီန့ၣ်မး, တၢ်ပှဲၤ ပှၤ, လၢလီၤဘှံးတပှၢ်တသးထီၣ်က့ၤနၤဘၣ်ဘျီ, နလီၤဃံၤလၢကျဲမုၢ်န့ၣ်ဝဲဒၣ် ခိၣ်သၣ်ဃံဘၣ်ထုးဝဲဒၣ် နတသးထီၣ်နအိၣ်ကဲဝဲဒၣ်, သးထီၣ်နၤတယံာ်ဘၣ်, သးထီၣ်နၤတယံာ်ဘၣ်, ယကၠိထီၣ်ထံၣ်တဘိန့ၣ်ချီထီၣ်ဒၣ်လီၤ, ဝဲ တဲနၤထီၣ်မ့ၢ်မ့ၢ်လီၤ လၢကစၢၢ်ထီၣ်ဘျီန့ၣ်တၢ်ခါ, တဲနၤ တဲနၤ အဖုလီၤထံကျိဒ်ဧါ အဝဲလၢ ကၠီၤကၠံ မၤဝဲလၢထံကျိတခါန့ၣ် အဝဲယူၤလီၤအံၤ စကွၢ်သးယဲန့ၣ် ဝဲသးပှၢ် တဲဝဲသးပှၢ်န့ၣ် အဝဲလိာ်ကွဲန့ၣ်တဂ့ၤမး တနီၤနီၤကီမဲလီၤ ဝဲလီၤသးညါအံၤ ဒီးလၢ customer လူ ကိးကၠီၤဟးဝဲ တၢ်သးခုကစီၣ်လီၤ လဲၣ် ဒီးကွံာ်အီၤန့ၣ်ဧါမး ခိၣ်ဖျၢၣ်န့ၣ် မ့ၢ်တခၢၣ် နံၣ်ဝဲလဲၣ် မ့ၢ်ဧါ ဒီးယကွၢ်ပျဲကလ့ၣ်အသးမး ဒီးနမ့ၢ်တခၢၣ်ဒီးတဘၣ် မၤဝဲလီၤ မ့ၢ်ဝဲ ခဲခဲန့ၣ် ဟဲကၢ်ယၤမး ပလဲၤယိ လဲၤတလါ တဲဒၣ် တဲဒၣ် အံၤ နမ့ၢ်သးဖျါဒီး နသးတဖျါန့ၣ် ကိးညါလီၤ. နသးမ့ၢ်ဖျါန့ၣ် မုၣ်ကနီၤကဟဲအါန့ၢ်တၢ်အံၤဒံး, ထဲတဖျါဘၣ်န့ၣ် မုၣ်ကနီၤလဲၤလဲၤဒံးအံၤ. လဲၤပှ့ၤထံ ပှ့ၤထံဖျီၣ်, ထံဖျီၣ်, ဝဲ နဝဲဒၣ်မရၤထံဖျီၣ်. ထီၣ် အံၣ် ထီၣ်အံၣ်ယအီၣ်အီၣ်လီၤ, ထီၣ်သိယအီၣ်လီၤ, ယလဲၤပှ့ၤအထံဖျီၣ်မနုၤတဘျီဃီလီၤ, ယလဲၤပှ့ၤခဲလၢာ်လီၤ. ဝဲ အိၣ်ဃုဘ့ၣ်လၢ်လီၤ. နမဲလၢဖီလာ်မး အိၣ် မဲဖီလာ်အိၣ်တဘ့ၣ်လီၤအံၤ, နဖိနနီၤလၢ ဒီးတဆိကမိၣ်လၢမါတအိၣ် မါအိၣ်ဝဲလၢ်, မ့ၢ် ဧါ, အမါဒီး အမါန့ၣ်ဟံးဝဲ လံ, အမါန့ၣ်ဟံးဝဲလံဧါ, အမါန့ၣ်ဟံးလံဒီးအိၣ်လၢၤဘၣ်. ဖီ ဖီ ပှၤဒုးနဲၣ်တၢ်ဒီးပှၤဖီဒီး ယဲယဖီအိၣ်ယဲဒီး, ယဖီအိၣ်ယဲ, မ့ၢ်, မ့ၢ်ယဲယဖီတဖီအံၤဂ့ၤမးဒံးဧါ, အိၣ်လၢနခိၣ်ဒီးန့ၣ် တသိၣ်အီၤလီၤမးလံ ယဖီတဖီအိၣ်ဒံးကျၢ နသရၣ်မုၣ်ဒၣ်လဲာ်ဖဲလဲၣ်, ဒုးတၢ်န့ၣ် သ့ၣ်ညါကွၢ် ဖျါမးတရှဲဘၣ်, ဖျါမးကူနံ ကူနံ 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 ကသါကူနံ ကူနံ ကူနံ အိၣ်ကသံလီၤ, အိၣ်ဝဲ ဒီးယချ့အီၤ နီၢ်ဆိတိၢ်န့ၣ် သတမၤဝဲဘၣ်န့ၣ်, ယရှဲအတတဲ နီၢ်ဆိတိၢ်နီတကဲဘၣ်. တၢ်တကွၢ်သးယၤ, တၢ်ကိၢ်, တၢ်တကွၢ်သးယၤ. ယကျိၣ်န့ၣ် မ့ၢ်ယူၤမး ကကဲလီၤ ယကျိၣ်မ့ၢ်တီၤဒၣ်ဝဲ, အိၣ်ဝဲ, လဲၤ, ဝံၤဝဲ အိၣ်ဝဲ လၢပအိၣ်နၤအိၣ်လီၤ ကျိၣ်မ့ၢ်တီၤ, သုမ့ၢ်က့ၤဟးမး ယကလဲၤဃုအီၣ်ယၤဒ် အကဲလီၤ, ဒိးယၤလံဘၣ်, အီၣ်ယၤသးလီၤ, အီၣ်ဝံၤဘၣ်, တမ့ၢ်ဘၣ်, အကဲလီၤဝဲန့ၣ်, တဲဒ်တဲဒၣ်ဘၣ်လၢ ကၠီၤကြၢးစိမိၢ်တီၤန့ၣ်, မတၤကၠီန့ၣ်နၤလဲၣ်, ဒ့မုၣ်မဲာ်တဝီ, နမါလၢမဲာ်တဝီ, မဲာ်တဝီန့ၣ် ယမါလီၤန့ၣ်, အဝဲ, ဝဲမါ, ဝဲမါ, ယထံၣ်နမိၢ်လံ, ယသိၣ်မး, အသိၣ်မး အဖီဒၣ်ဝံၤလံ, အဖီဒၣ်ဝံၤလံ နကးထီၣ် ဒ်, ဝဲ, ကီနနီၤ, အနီၤဝဲ, လိဃုာ်ကၢ်သိးဝဲကီလဲၣ်သိးန့ၣ်, ဝဲကီလဲၣ်သိးန့ၣ် ဝဲဒၣ်ဃုာ်ဒီး, အိၣ်ဝဲ အဝဲလၢဖဲပဘူၣ်လီၤဆၣ်ခါဝဲတအီၣ်, ဘၣ်လဲၣ်, ကလုၢ်သီၣ်, ကလုၢ်သီၣ်သီၣ် တဲဘၣ်ယဲယမၤတဘၣ်. မ့ၢ်, မ့ၢ်ဘၣ်ကိးလၢနီၢ်ဝဲ, မုၢ်ဂၤ, 60 ဘျဲၣ်ဒီးတၢ်နီတမံၤန့ၣ်, ကိးလၢမါတၢ်န့ၣ်သ့လီၤ, ဟဲ, အိၣ်ခိးခိး, လဲၤဆံၣ်ဆါတပူၤ, မ့ၢ်ဟဲက့ၤဆ့ၣ်နီၤ, ခရၢစိပၢ်, ခရၢစိပၢ်လီၤ ယၤသ့ၣ်ညါ, အိၣ်နၤ ဝဲခရၢစိမိၢ်, ခရၢစိပၢ်အိၣ်လံ, ခရၢစိပၢ်အိၣ်လံ, အိၣ်ဝဲ, ဝဲကီလဲၣ်သုဝဲ, ဝဲကီလဲၣ်သု ဘၣ်လၢဃုာ်ခဲလၢာ်လီၤ အီၣ်ဝံၣ်မး, အိၣ်ဝဲ, နဘၣ်ခွဲလီၤ မံလၢန့ၣ်တဂၤတနၤလၢ, ဘၣ်ခွဲလၢန့ၣ်တနၤလၢတနၤခံနၤ, အိၣ်ဝဲ, တနၤပှဲၤထံၣ်လဲၣ်, တနၤသၢထံၣ်လီၤ ယကမၤနီၤ ဘၣ်ကိၢ်ဘၣ်, အိၣ် အိၣ်တူတူ, အိၣ်ရကုတ, အိၣ်တူတူတူ, အါလံနီၤ, ဘၣ်ဘျုးနီၤ, ဝဲဖိကတဲပာ်နတူဝဲဖိန့ၣ်, ဟါမၢ်လၢာ်လံ, လီၤမၢ်လံကွၢ်, လီၤမၢ်လၢာ်လံယၤ, ကန့ၣ်ကွၢ်, တူတူတထံၣ်, ဟဲ, ပှၤတမၤဘၣ်, အမါန့ၣ်မတၤလဲၣ်, အမါန့ၣ်ယၤလီၤ နီၢ်ကၠိတိၢ်, ခရၢစိပၢ်, ခရၢစိပၢ်, ကၠီခရၢစိပၢ်န့ၣ်ယၤ, မၤတဂ့ၤ ကၠီခရၢစိပၢ်န့ၣ်ယၤလီၤ, နဟးဆဲးတိၢ်ဆဲးခွဲးမတၤလဲၣ်, ခရၢစိမိၢ်န့ၣ်, မိၢ်န့ၣ်အိၣ်လၢန့ၣ်လီၤ, မ့ၢ်, ခရၢစိပၢ်ယဲ, မ့ၢ်, ကီၢ်ဆၢ, တသၢလါတဝၤန့ၣ်လီၤ, အပကိၣ်အူယၤနၤကိၣ်အူလၢယဲ, အမဲာ်ပှဲၤဝဲလၢအမဲာ်ပှဲၤလီၤထး, ဝဲခရၢစိပၢ်ယဲ, ဝဲ, ကၠီခရၢစိပၢ်မ့ၢ်နၤနၤ လၢကစၢ်နၤဒီး, ဒီးဘီၣ်လီၤမုၢ်ပှၢ်ယံၤဘိအံၤ, တၢ်ကစီၣ်ဖးဒိၣ်ဝဲ, တၢ်ကစီၣ်ဖးဒိၣ်ဝဲဒၣ်န့ၣ် နသ့ၣ်ညါအီၤ နၤက့ဒီးယမါဒီး, ယမါဒီးလိၣ်ဧါ, တၢ်ကစီၣ်ဖးဒိၣ်န့ၣ် ယဂီၤလီၤ, နဲနမၤလၢကျီၢ်, မၤလၢကျီၢ်ခံလီၤယဲ တၢ်ကိၢ်ဘၣ်, ဝဲ, နဝဲနၤန့ၣ်, ကျီၢ်ကိးသီၣ်ယၤလီၤ, မ့ၢ်တလဲၤကိး, မ့ၢ်တလဲၤဖး, ထီၣ်သိန့ၣ် ပှၤဝဲပှၤကၠီၣ်ထီၣ်ထီၣ်သိ ပှၤကၠီၣ်ပှၤအီၣ်ဝဲ အဝဲတၢ်ဖီဟံးဆိထံထီၣ်ဖီလၢ ဘဲဆံဒီးကျါပိလိလိ နအီၣ်ပိာ်ခံနသးကလဲၤလၢကၠီၣ် ယဖီဝဲသၢယဖီ မၤတပ့ၢ်ဘၣ် ထီၣ်အ့ၣ်ဒီးအီၣ်ဝဲက့ၤ အီၣ်ဝဲသ့လီၤ ထီၣ်အ့ၣ်နၤန့ၣ် မ့ၢ်ပၢ်တၢ်အ့ၣ်သ့တိၢ် မ့ၢ်ပၢ်အ့ၣ်သ့တိၢ် ယဟ့ၣ်အီၣ်ထီၣ်ကပှၢ်ဘျီ ကံၣ်ကၠီၤ ဟ့ၣ်ထီၣ်လၢထွံၣ်တစဲး ဟ့ၣ်ထီၣ်လၢထွံၣ်တဘူၣ်အီၤ ဝဲသိ, ဝဲသိ, လဲၤဖဲလဲၣ်, နသိဖီတၢ်တဂၤန့ၣ် တဖျါထီၣ်နၤထံၣ်ဒီး သ့ၣ်ညါလဲၤဖဲလဲၣ်ညါ ဆီၣ်ဖီယလီၤဝဲနၤလၢလါကျိၤကျါ, ဝဲသိ, ဝဲသိ, လဲၤညိထီၣ်, လဲၤဖဲလဲၣ်, လဲၤဖဲလဲၣ်, လဲၤတ့ဖိသၣ်, လဲၤတ့ဖိသၣ်အီၤ, အတကိးယၤလၢ အတကိးယၤဘၣ်လီၤ ယကလဲၤတ့က့ၤအီၤ, မ့ၢ်ကိးယၤဒ်တလဲၤတ့ကၤ, မ့ၢ်ကိးယၤဒ်လဲၤတ့ကၤ, အိၣ် ဘၣ်သးဖီၣ်လၢခဲဆိမိၢ်, ဘၣ်ခဲဆိမိၢ်, အဝဲကဲကိးလီၤဝါသုးလဲၣ်, ဒီး, ဃုမၤသးဖီချုး ဖီမ့ၢ်တချုး ကူသးက့ၤတဲပာ်ဝဲ, မၤတဂ့ၤဘၣ်ပျီသးကွၢ်, ဒီး, မၤတယီၤလၢန့ၣ် ယဘျၢဘၣ်ဘၣ်ဘိလၢထံပူၤ, ထံပူၤအိၣ်ဒီး, ထံပူၤလဲၤလီၤခံန့ၣ်, န့ၣ် ဘၣ်လံအီၤ, အိၣ် 40 ဘျဲၣ်အန့ၣ်လီၤန့ၣ် မုာ်အါယၤန့ၣ်, လီၤမဲာ်ဆှးဆါ ပယီၤတၢ်ဘျဲဘၣ်လၢ ပယီၤလဲၤဆ့ၣ်နီၤလၢန့ၣ်, ဘၣ်လဲၤဖးယံၤညါကီး, တဲမ့ၢ်မနီၤ, လဲၤလီၤ, လဲၤလီၤတမ့ၢ်ဘၣ်ယဲ, ယကလဲၤ free, လဲၤ free ထံၣ်အီၤလီၤယၤ, လၢ phone ပူၤလဲၤလၢ phone free, လဲၤ free ထံၣ်အီၤလီၤယၤ, တုၤလၢအမဲရကၤန့ၣ် လၢအမဲရကၤန့ၣ်လဲၤတုၤ, လၢမဲၢ်တဝီလဲၤတုၤ, လၢအီစထြ့လယါလဲၤတုၤ, နၤ ခဲဆိပာ်, ခဲဆိပာ်လီၤတၢ်အံၤ, အိၣ် နဟီၣ်တၢ်တခါဒီးအထံလီၤလီၤကၠီဒီး, အအ့ၣ် ပအိၣ်နၤဘၣ်သးအံၣ်ဆါ လဲၤကၠီၤလၢတၢ်အံၣ်ဆါလီၢ်န့ၣ် phone န့ၣ်, လဲၤကၠီၤလၢတၢ်အံၣ်ဆါလီၢ် နဆ့ၣ်နီၤကါ, ထဲနမး ကပၢ်ခိၣ်ဖျီၣ်ကဖျါထီၣ်, ဖျါထီၣ်ဝဲ ကပၢ်ခိၣ်ဖျီၣ်ဖျါ, ကျဲဆါကွၢ်, လဲၤလဲၤလဲၤ, မ့ၢ်အလဲၤထံၣ်လီၤ, နမၤဘၣ်ဝဲလဲၣ်ဝဲ,